ဂီၤလၢဂ့ၤ, ဂီၤလၢဂ့ၤကိးနီၢ်ဂၤဒဲးနီၤ, အံၤန့ၣ်လၢ ကီၢ်ကၠီၣ်တဲာ်နီၤ, ခဲခဲန့ၣ်ယအိၣ်လၢကစၢၢ်နီၤ, လၢယဟံၣ်ဒီးဝဲနီၤ, ဒီးတနံၤညါန့ၣ် ယကလဲၤဃုအီၣ်ကု ကုနီၤ, ယကလဲၤဃုအီၣ်ကုလၢပှၢ်ပူၤ, ဘၣ်ဆၣ်တၢ်ဂီၤညါ ယကထုးဃီဒီး ကလဲၤဒုးကွၢ်နၤလၢ ဘၣ်ယၤကၣ်နီၤ, လၢဒုးမဲာ်ညါနီၤ, ဒုးကွၢ်နၤ ဂ့ၤအံၤ လါတ့လါချံတ့လါမး ธรรมชาตินะคะ สวัสดีค่ะเพื่อนๆค่ะ วันนี้นะคะ เพิ่งตื่นแต่เช้ามากเลยนะคะ เดี๋ยวเราจะไปหาเห็ดกันนะคะ ในป่านะคะ นี่ตอนเช้า เช้ามากค่ะ ไม่ค่อยเช้าแล้วนะคะ แต่สำหรับเพิ่งก็คือเช้านะคะ 6 โมงกว่านิดนึงนะคะ นี่บรรยากาศตอนเช้าหน้าบ้านนะคะ นี่หน้าบ้านเพิ่งนะคะ โอเค เดี๋ยวเราไปกันเลยนะคะ Hello guys, today I'm going to bring you guys to find mushroom in the forest, okay? If you want to see, follow me. Let's go. ညါနီၤ လဲၤဃုအီၣ်ကုဒီးယမိၢ်နီၤ, အဝဲန့ၣ် ဒီမီတီပူစဲအီၤ, အဝဲစဲနီၤ, မီဝဲစဲ, မ့ၢ်န့ၣ် ယဒီမီတီပူစဲယီၤ, ကျဲနါမး, ခိၣ်စူၤမး, ကျဲနါတနါန့ၣ်, လဲၤ, အံၤတခါန့ၣ် ပကိးလၢကုယဲၢ်နၤနီၤန့ၣ်, အါ ယဟဲထံၣ်ကုလံနီၤ, အံၤန့ၣ်မ့ၢ်ဒၣ် ပကိးလၢကုဂီၤနီၤ, ဝါ, ဒိးရၣ်, ထံၣ်တဲနီၤ, ကုဂီၤ, အိၣ်ဒီးလံတဘ့ၣ်က့နီၤ, ဝါ, ဒိးရၣ်နီၤ, လူ ဒိးဒိးဒီး, ใหญ่มาก โอ้โห ใหญ่มากเลยนะคะเพื่อนๆ นี่นะคะ เมื่อเรารักษาป่านะคะ ป่าก็จะให้ของกินให้กับเรานะคะ นี่ก็คือภูมิปัญญาของชาวเขาอย่างผึ้งนะคะ เราก็จะหาเห็ดแบบนี้นะคะ เมื่อเรารักษาป่านะคะ ก็จะได้กินของจากป่านะคะ ป่าก็จะให้อาหารให้กับเรานะคะ เมื่อเรารักษามันเนาะ นี่ เห็ดใหญ่มาก ဒီးအံၤနီၤ ကဲဝဲဒၣ်ကုဂီၤနီၤ ဒိးရၣ်နီၤ, ဖဲပမၢ ကွၢ်ဆွဲက့ၤ ပပှၢ်ပူၤစ့ဒိးတၢ်ပှၢ်မး ပကန့ၢ်အီၣ်ဘၣ်ကုဒ်ဆဲမး, နကွၢ်န့ၣ် ကုန့ၣ်ကအိၣ်ထဲပှၢ်ပူၤလီၤနီၤ, နကဟးဃုလၢ တမ့ၢ်ပှၢ်ပူၤန့ၣ် မ့တမ့ၢ် မ့မ့ၢ်ဃုလၢ စ့တအိၣ်နီတထူန့ၣ် ကုန့ၣ်တထီၣ်က့ၤဘၣ်မး, ပမ့ၢ်ကွၢ်န့ၣ် ဖဲပ အံးက့ၤကွၢ်က့ၤစ့ဖိဝၣ်ဖိမး ပကန့ၢ်အီၣ်ဘၣ်ဒီးကု ပကန့ၢ်အီၣ်ဘၣ်ဒ်ဒီးတၢ်လၢ စ့ဒိးတၢ်ပှၢ်အဝဲဒၣ် လၢမ့ၢ်ခီပှၢ်ပူၤကန့ၣ် ဟ့ၣ်က့ၤပှၤမး, ဝါ အိၣ်လံ, ဒိးဒီးလံတဘ့ၣ်နီၤအံၤ, ဝါ ဒိးရၣ်, ဝါ အဘိး, ဂ့ၤမး, အံၤ လံဒီးတဘ့ၣ်က့, ว้าว เยอะมากเลยนะคะ ว้าว สวยมาก ဂ့ၤရၣ်, ဂ့ၤရၣ်နီၤအံၤ, အိၣ်လံပာ်ဆၢဘ့ၣ်, ဝါ ကုဂီၤနီၤ, ပှၤကညီကိးလၢကုဂီၤနီၤ, အံၤ ပကက့ၤဖီမုၢ်နီၢ်ထံလီၤနီၤ, အံၤခါန့ၣ် ယမိၢ်ဃုန့ၢ်ဝဲမး လဲၤရၣ်ဒိးဒိးဒုး, ကွၢ်အံၤ, နီၢ်စီၤယမဲာ်ဆှးအံၤလီၤအံၤ, ယမဲာ်ဆှးန့ၣ် ယတဲလၢလဲၤလံမး ကုဘ့ၣ်န့ၣ်လဲၤဒီးနီၤအံၤ, เท่าหน้าผึ้งเลยนะคะนี่ กว้างมาก บานมากจ้า บานเหมือนหน้าผึ้งเลยจ้านี่ ဒီးအံၤတခါန့ၣ် အကဲဝဲဒၣ်ဆှိစၢ်မး, အံၤ ဆှိစၢ်နီၤ, အံၤဆှိန့ၣ်အထူၣ်ဖးဒိၣ်နီၤ, ခါန့ၣ်အထူၣ်ဆံးဒံး, ကွၢ်စၢ်န့ၣ်လီၤကပှဲၤထးခိၣ်လၢဒ့နီၤအံၤ, ဖဲအံၤန့ၣ်ပှဲၤထးလီၤ, ဆှိစၢ်န့ၣ် အကဲတၢ်တခါလၢအမါမး, အံၤ မၤတ့လၢ်လီၤ. အံၤပမ့ၢ်မၤတၢ်န့ၣ် စ့အါမံၤအါစၢ်မး, ပမ့ၢ်မၤကဲ အဟါ ဖူကူကဲမ့ၢ်ဂ့ၤဃီ ပမၤဂ့ၤမၤကွၢ်တၢ်လၢဒၢခိၣ်လီၢ်ပူၤမး, နကဟဲ ဖူကဲ အစံာ်န့ၣ် အလွဲၢ်န့ၣ်မး, အလွဲၢ်ဘီလွဲၢ်ဂီၢ်န့ၣ် တ့လီၤကီးန့ၣ်မၤ, နမၤဂ့ၤမၤကွၢ်န့ၣ် ဒၢနလီၢ်န့ၣ်စ့မး, ပမ့ၢ်ကွၢ်န့ၣ် ထမၡါ စ့ဒိၣ်တၢ်ပှၢ် ဖဲအံၤမးအံၤ ပမ့ၢ်ကွၢ်န့ၣ်ဒုး ဟ့ၣ်ပှၤတၢ်န့ၣ် အါမံၤအါစၢ်လီၤနီၤ. นี่นะคะ ก็จะเป็นต้นโสนนะคะ นี่เราสามารถทำอะไรได้หลายๆ อย่างนะคะเพื่อนๆ สามารถตกแต่งได้ โอ้โห นี่เยอะมาก นี่นะคะ สวยมากเลยนะคะ นี่เราสามารถที่จะแบบตกแต่งบ้าน หรือว่าใช้เป็นพวงกุญแจอะไรอย่างนี้ก็สวยมากเลยนะคะ แล้วก็กลับไปทำความสะอาดแล้วก็ตกแต่งนิดนึง หรือว่าทาสีอะไรเงี้ยก็สวย เพราะว่ามันเป็นลูกโสนนี่มันเป็นลูก มันแข็งอะเนาะ มันทนนะคะ ทำอะไรได้หลายอย่างนะคะ บ้านผึ้งคือเยอะมาก เยอะจริงๆ นะคะ นี่หล่นเต็มเลยนะคะ นี่นะคะ สวยมาก ဒီးယဖံတဲဘၣ်ယၤနီၤ လၢ ပှၤလၢပျၢၤန့ၣ်မး အဝဲဒၣ်ဖဲတၢ်အီၣ်မ့ၢ်တအိၣ်န့ၣ်မး ဖဲကုထီၣ်အခါန့ၣ် အဝဲဒၣ်န့ၣ် ကပၢထီၣ် ဟဲဃုအီၣ်ကုဂီၢ်မး ဟဲလၢပှၢ်ပူၤဟဲဃုအီၣ်ကုမး ဒ်သိးလၢ ကမၤအီၣ်က့ၤအဖိအလံၤလၢ ဂီၤတၢ်အီၣ်စ့ၢ်န့ၣ်မး ဂီၤတၢ်အီၣ်မ့ၢ်ဂ့ၤ မုၢ်ထူၣ်တၢ်အီၣ်ဝဲမ့ၢ်ဂ့ၤ အဝဲန့ၣ်ကဟဲဃုအီၣ်ကုဂီၢ်ဂီၢ်နီၤ. အံၤ နကွၢ်လၢတၢ်နံၤညါန့ၣ် ယၤယမိၢ်န့ၣ် ယဟဲဃုအီၣ်ကုက့နီၤ တၢ်န့ၣ်ဖးအါညါနီၤ ယတဆိကမိၣ်လၢကန့ၢ်ပှဲၤနီၤ မ့ၢ်လၢယၤန့ၣ် ယဃုအီၣ်ကုတဘၣ်ဝဲ မ့ၢ်ဆါယမိၢ်န့ၣ်ဃုအီၣ်ကုစဲရၣ်နီၤ. ပမ့ၢ်ကွၢ်န့ၣ်န့ၣ်ဒုး ပှၤကညီန့ၣ် အတၢ်အိၣ်မူန့ၣ် မုာ်က့ၤအီၤ အိၣ်လၢကစၢၢ်ခိၣ်န့ၣ်မုာ်နီၤ. ယၤန့ၣ် ယဆိကမိၣ်ယအိၣ်လၢကစၢၢ်န့ၣ် မုာ်ဝဲဒၣ်ဒိၣ်မးလီၤ. မုာ်န့ၣ်က့ၤ တၢ်ဂုၤတၢ်ဂၤခဲလၢာ်လီၤ. ခဲခဲန့ၣ် ယမိၢ်န့ၣ်လဲၤထီၣ်ဃုဝဲလၢထးခိၣ်န့ၣ် ယကကိးစိးလီၤကွၢ်ထံၣ်မး ယမိၢ် နက့ၤလီၤလံဧါ. ဟါ, နတၢ်န့ၣ်ဧါ. Okay. နမ့ၢ်ဟဲ ပမ့ၢ်ဟဲဃုအီၣ်ကုလၢပှၢ်ပူၤနီၤ ပဘၣ်ဟးကိးစိးလၢစးစးန့ၣ်မး. လၢပျၢၤန့ၣ် အဝဲဒၣ်န့ၣ် phone တအိၣ်ဘၣ်နီၤ. Phone တအိၣ်လၢနကလဲၤ phone လၢစး နအိၣ်ဖဲလဲၣ်ဖဲလဲၣ်န့ၣ်တအိၣ်ဘၣ်နီၤ. နဘၣ်ဟးကိးစိးလၢစး နကိးဖျါဒိၣ်ဒိၣ်မး နအိၣ်ဖဲလဲၣ်န့ၣ်မး. အဝဲန့ၣ်ကတဲဆၢနအိၣ်လၢအံၤန့ၣ်မး. ဆိကမိၣ်န့ၣ် ကဲပှၤတဂၤလၢကိးဖျါဆူက့နီၤ. ဝံၤယၤန့ၣ် ယကိးဖျါက့ၤတၢ်ဆူက့ၤန့ၣ်လီၤ. လၢပျၢၤန့ၣ် ဟးကိးစိးဒ်န့ၣ်လီၤနီၤ. ကိးစိးလၢစး ဃုလၢစး မ့ၢ်တဘၣ်န့ၣ် ဘၣ်ကိးစိးဒိၣ်ဒိၣ်လီၤနီၤ. နဘၣ် နခီၣ်စူၣ်ဘၣ်ဂဲၤနီၤ နဘၣ်ကိးစိး နဘၣ်ကိးဃာ်တၢ်ဒိၣ်ဒိၣ် ဒ်သိးလၢနဂိၢ်မီၤကနၢ်ဟူနၤနီၤ. လၢ ဆိကမိၣ် ခါရၤရၤဒုး ဟါ ဒုးခါရၤပူၤ ဒုးခါန့ၣ်ဒဲလံန့ၣ် အံၤ ခါနီၤ เยอะมาก အါရါနီၤ โอ้ เยอะมาก โอ้โห บางอันก็แก่แล้วนะคะนี่ เก็บไว้ตรงนี้นะคะ โอ้โห โอ้โห ดอกนี้สวยมากเลยนะคะ အံၤဖျၢၣ်န့ၣ်ဂ့ၤနီၤ ว้าว ဂ့ၤရၣ် အံၤ ဂ့ၤ အိၣ်ဒံး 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 အံၤလၢအံၤတဖျၢၣ် เยอะมากเลยนะคะ แถวตรงเนี้ย อันนี้สวยมาก โอ๊ย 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 โห สวยมาก โอ๊ย นี่นะคะ อันนี้ก็โดนกัดไปนิดนึง แต่กินได้นะคะ นี่สวยมาก มีอีกนะคะ โอ้โห ใบดอกนี้คือใหญ่มากเลยนะคะเพื่อน นี่ หุย ใหญ่มาก ဒိၣ်ရၣ်နီၤ လဲၤလဲၤဒုးတၢ်တဘ့ၣ်အံၤန့ၣ် အံၤလံတၢ်တဘ့ၣ်က့ ကဖီဘၣ် ဆနၢ်ပီ ဖီဘၣ်ဆနၢ်ပီမခီန့ၣ် ဟဲအိးတၢ်ဖဲအံၤဧါ အံၤန့ၣ် ယပျံၤန့ၣ်တဘ့ၣ်န့ၣ် ယမၤတဘူၣ်လၢၤဘၣ် အံၤနီၤ န့ၣ် အါနီၤ. ဘၣ်ဒီးလၢၤဝဲ မီၢ်တီၢ်ပူဒ်နီၤအံၤ. ဟးထံၣ်လီၤတဘ့ၣ်ဒီးလံ, สวยมาก โอ๊ย ဝ့ရး, အိၣ်ဒံးထံဒံးဖဲတဘ့ၣ်ဒံး, กินเงี้ยพอ ถ้าแบบนี้อร่อยนะ ถ้าเล็กแบบเนี้ย ชอบกินมากเลย ဝံၤနီၤ အမ့ၢ်ဆံးန့ၣ် ဒ်ဆံးဒ်ဝံၤ, အိၣ်ဒီး คุณแม่คือมือโปรในการหาเห็ดนะคะนี่ โอ้โห นี่สวยจริง นี่นะคะ การที่เราจะหาเห็ดนะคะ เราต้องรู้จักที่ของมันด้วยนะ โอ๊ย เราต้องรู้จักที่ของมันด้วยนะคะ เราอย่าไปหามั่วอย่างนี้ก็ไม่ได้นะคะนี่ ถ้าเรารู้จักที่ของมันเนาะ เราก็จะแบบหาง่ายอะ นะคะ นี่ มาค่ะ แค่ขี้ปู เอาก้นออกนะ ไม่ได้เอามีดมา ใช้มือนะจ๊ะ ใช้มือให้เป็นประโยชน์นะคะ ဒီးတၢ်တနံၤညါန့ၣ် ပဃုအကုန့ၣ် ဘူးလၢကဝံၤဝဲဒၣ်လံနီၤ, ဘၣ်ဆၣ်လၢ တနံၤညါအံၤန့ၣ် ယၤလၢယ video clip န့ၣ်မ့ၢ် ယတဲ ခဲခဲန့ၣ် ကၢ်သိးတနံၤညါ ယကတဲပှၤကညီက့ ဒီးယကတဲစိကျိာ်က့မ့ၢ်, ဘၣ်ဆၣ်မ့ၢ်လၢတဘျီဘျီန့ၣ် ယမ့ၢ်တဲထဲစိကျိာ်န့ၣ် ပဒီပုၢ်ဝဲၢ်လၢပှၤကညီန့ၣ် ကၢ်ဝဲက့မ့ၢ်လၢ နတဲထဲစိန့ၣ် အဝဲဒၣ်တနၢ်ပၢၢ်ဘၣ်မ့ၢ်, ဒီးယမ့ၢ်တဲဒီးထဲပှၤကညီန့ၣ်န့ၣ်ဒုး မ့ၢ်စ့ၢ်ကီးလၢစိန့ၣ် တဲလၢစးတနၢ်ပၢၢ်က့မ့ၢ်, ဒီးန့ၣ်န့ၣ် ယကတိၤကျဲၤကျီ ယကတိၤခံကးလၢနီၤ, ဝံသးစူၤက့မ့ၢ်နီၤ ဒီပုၢ်ဝဲၢ် ဒီပုၢ်ဝဲၢ် တၢ်ခဲအံၤနကိးလၢမတၤလဲၣ် ဖီၣ်ဖီဧါအံၤ, တၢ်တခါအံၤန့ၣ် ပအီၣ်စ့က့နီၤ, โอ้ ธรรมชาติให้เราเยอะกว่าที่คิดอีกนะเนี่ย เพื่อนๆ ดู กินได้นะคะนี่ เห็ดของเราวันนี้ก็จบลงเป็นที่เรียบร้อยแล้วนะคะ ก็จะได้ประมาณนี้นะคะ အံၤ ဟဲဃုအကုတနံၤန့ၣ် ပှဲၤအံၤလီၤနီၤ က့ၤတုၤလၢဒၢးလံနီၤ, တဘျုးနီၤ လၢနဟဲကွၢ်ဒီးပ clip နီၤ လၢနယဲ မ်ကစၢ်ယွၤဆိၣ်ဂ့ၤနၤကိးဂၤနီၤ လၢကၠီအံၤဖီတခါ บ๊ายบาย.